ကဲ ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ ဟံးန့ၢ်တၢ်ကစီၣ် တထီလၢကဲဆီၣ်ဘၣ်တခါ လၢ Matichon Online ဒီးတနံၤညါအံၤန့ၣ်ဒီး မ့ၢ်ဝဲဒၣ်တိခိၣ်တနံၤ လၢကီၢ်ကၠီၣ်တဲၣ်ပဒိၣ်ဟ့ၣ်ဝဲဒၣ်တၢ်ပျဲလၢပှၤဒဲကဝီၤဖိသ့ၣ်တဖၣ်န့ၣ်ဒီး ကန့ၢ်ဟးထီၣ်မၤတၢ်လၢတၢ်ချၢအဂီၢ်န့ၣ်လီၤ. မ့ၢ်တၢ်အိၣ်သးလၢတၢ်ကိးပူၤဒုးမၤသးဒ်လဲၣ်ဒုး ယတဲတဘၣ်ဘၣ်, မ့ၢ်ပှၤ လဲၤဟံးန့ၢ်ပှၤပျဲလၢဒဲကဝီၤပူၤတနီၤနီၤလံဧါ, ဟးထီၣ်မၤဘၣ်တၢ်အိၣ်တနီၤလံဧါ, တၢ်တခါန့ၣ်ဒုး ယတသ့ၣ်ညါထွဲစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး အဝဲအံၤမ့ၢ်ဝဲဒၣ် အတိခိၣ်ကတၢၢ်တနံၤ, တၢ်ကစီၣ်န့ၣ်ဒီး Matichon Online ကွဲးလီၤဝဲဒၣ် အခိၣ်တီကကါအံၤ တဲဝဲဒၣ်လၢ D-Day ผู้ลี้ภัยเมียนมาทำงานนอกศูนย์พักพิง อนุทินส่งสัญญาณเขมร ไทยไม่ขาดแรงงาน အဝဲန့ၣ်မ့ၢ်တၢ်ကစီၣ်အခိၣ်တီ, D-Day န့ၣ် တဲဝဲဒၣ်မ့ၢ်ဝဲအတိခိၣ်ကတၢၢ်တနံၤလၢပှၤကီၢ်ပယီၤဖိ ပှၤဒဲကဝီၤဖိသ့ၣ်တဖၣ် ကန့ၢ်ဟးထီၣ်မၤဘၣ်ဝဲဒၣ်လၢတၢ်ချၢ ဒီးကီၢ်ကၠီၣ်တဲၣ်ကီၢ်ခိၣ်န့ၣ်ဒီး အဝဲ ပှၤမၤတၢ်ကစီၣ်လဲၤသံကွၢ်အီၤ အဝဲဒၣ် ပာ်ဖျါထီၣ်ဝဲဒၣ်ဒီးတၢ်ကစီၣ်န့ၣ်ဒီး တဲဝဲဒၣ်လၢ ပဝဲဒၣ်ကီၢ်ကၠီၣ်တဲၣ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် အတလီၤတူာ်လီၤကာ်ဘၣ်. အခီပညီန့ၣ် ပှၤမၤတၢ်ဖိအိၣ်ထီဘိလီၤ ကကန့ၣ်မး တလီၤတူာ်လီၤကာ်ဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 10 2025 ဖဲမုၢ်ဂီၤခီ အနၣ်ရံၣ် 10:58 ပနံး ဖဲအပူၤကွံာ်အံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ကီၢ်ကၠီၣ်တဲၣ် အကီၢ်ခိၣ်အသီ อนุทิน ชาญวีรกูล အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ဖဲပှၤလဲၤသံကွၢ်အီၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဂီၤခီ 9 နၣ်ရံၣ် 35 ပနံး ဖဲ 3 10 2025 လၢကီၢ်ကၠီၣ်တဲၣ် ပဒိၣ်ရူတၢ်မၤလီၢ် อนุทิน ชาญวีรกูล အဝဲမ့ၢ်ဝဲကီၢ်ကၠီၣ်တဲၣ်ကီၢ်ခိၣ်သီသံၣ်ဘှဲတဂၤ, ဒီးအဝဲမ့ၢ်စ့ၢ်ကီးဝဲဒၣ် မဟါထၢၣ် အဝဲၤကျိၤခိၣ်, အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး ပှၤဃုတၢ်ဖံးတၢ်မၤအခိၣ်လၢကီၢ်ကၠီၣ်တဲၣ်ပူၤ ပာ်ဖျါထီၣ်ဝဲ လၢ ကၠီၣ်တဲၣ်ပဒိၣ်ဟ့ၣ်ဝဲဒၣ်တၢ်ပျဲလၢဟ့ၣ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ် လၢအအိၣ်ဝဲဒၣ်လၢဒဲကဝီၤပူၤသ့ၣ်တဖၣ်န့ၣ်ဒီး အသုဝဲ ဟးထီၣ်မၤတၢ်လၢတၢ်ချၢန့ၢ်လံလၢတၢ်တနံၤညါအံၤ ဒီးတၢ်ဟးထီၣ်မၤတၢ်န့ၣ်ဒီး တဘၣ်အါန့ၢ်တနံၣ်ဘၣ်, ဒီးမ့ၢ်ဝဲဒၣ်တနံၤညါအံၤ အစးထီၣ်အတိခိၣ်ကတၢၢ်တနံၤလၢပှၤဒဲကဝီၤဖိသ့ၣ်တဖၣ်အဂီၢ်, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယိၤအကီၢ်ခိၣ် อนุทิน ชาญวีรกูล အဝဲတဲဝဲဒၣ်ကကါအံၤလၢယိၤကျိာ် တဲဝဲ นี่คือความสำคัญที่ทำให้นานาชาติได้เห็นว่าประเทศไทยไม่ได้มีการปิดกั้นเรื่องมนุษยธรรม အဝဲအံၤတဲဝဲမ့ၢ်တၢ်ဂ့ၢ်လၢအရ့ဒိၣ်ဒိၣ်မး, မ့ၢ်တၢ်ဂ့ၢ်လၢအရ့ဒိၣ်ဒိၣ်မး ပအဲၣ်ဒိးဒုးထံၣ်စ့ၢ်ကီးထံဂုၤကီၢ်ဂၤလၢပဝဲဒၣ်ကီၢ်ကၠီၣ်တဲၣ်န့ၣ် ဘၣ်ဃးဒီးတၢ်ဒိသူၣ်ဒိသးအဂီၢ်န့ၣ် ပတပံးကွံာ်ပဲတြီလၢပှၤဒဲကဝီၤဖိသ့ၣ်တဖၣ်အဂီၢ်ဘၣ်. ဝံၤဘျီန့ၣ်ဒီးတဲဝဲဒၣ် ใครอยู่ในกฎระเบียบ ในเงื่อนไขที่เราตั้งไว้ และทำตามกฎหมายของเรา รวมถึงสร้างคุณประโยชน์ให้กับประเทศและประชาชนของเรา เราก็เปิดโอกาสให้เขาทั้งสิ้น ซึ่งถือเป็นตัวอย่างที่ดี အဝဲစံးကဒီးဝဲဒၣ်ကကါအံၤ တဲဝဲဒၣ်ပှၤလၢအအိၣ်လၢ တၢ်သိၣ်တၢ်သီအဖီလာ် ဒ်သိးဒီးပပာ်ပနီၣ်ဃာ်အသိး ဒီးပှၤသ့ၣ်တဖၣ်အံၤမ့ၢ်မၤပိာ်ထွဲ ထံကီၢ်အတၢ်သိၣ်တၢ်သီ ဒီးမ့မ့ၢ်ပှၤသ့ၣ်တဖၣ်လၢဒုးကဲထီၣ် ပထံပကီၢ်အတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ်ဒီး မ့ၢ်ဘၣ်ဃုဘၣ်ထွဲ မ့ၢ်လီၤဘၣ်စ့ၢ်ကီးလၢပပှၤထံဖိကီၢ်ဖိအဂီၢ်န့ၣ် ပဟ့ၣ်တၢ်ခွဲးတၢ်ယာ်လၢအသုဝဲသ့ၣ်တဖၣ်အဂီၢ် လၢလၢပှဲၤပှဲၤလီၤ. တဲဝဲအဝဲအံၤ မ့ၢ်ဝဲဒၣ်တၢ်ဒိတၢ်တဲာ်လၢအဂ့ၤကတၢၢ်တခါန့ၣ်လီၤ. ဝံၤဘျီန့ၣ်ဒီး အဝဲ အတၢ်စံးဆၢပှၤမၤတၢ်ကစီၣ်န့ၣ်ဒီး အဝဲလဲၤခွဲးတရူးဝဲဒၣ်လၢ Cambodia တစဲးဖိ, ဝံၤဘျီန့ၣ် အဝဲစံးကဒီးဝဲဒၣ်ကကါအံၤ ถ้าใครไม่เข้าตามกฎและเงื่อนไขของเรา ก็ไม่สามารถที่จะผ่อนคลายอะไรให้ได้ တဲဝဲဒၣ်ပှၤတဂၤလၢ်လၢ်မ့ၢ်ဂ့ၤ မ့ၢ်တမၤပိာ်ထွဲဝဲဒၣ်ပတၢ်သိၣ်တၢ်သီ ပတၢ်ဘျၢသ့ၣ်တဖၣ်ဘၣ်န့ၣ် ပတဟ့ၣ်အသုဝဲသ့ၣ်တဖၣ်တၢ်ပျဲစ့ၢ်ကီးဘၣ်. ตรงนี้เป็นการส่งสัญญาณไปยังประเทศที่มีปัญหากับเราเช่นกัน အဝဲအံၤတဲဝဲဒၣ် မ့ၢ်စ့ၢ်ကီးဝဲဒၣ် ပတၢ်အဲၣ်ဒိးဟ့ၣ်ဒုးသ့ၣ်ညါ ကီၢ်လၢအကဲထီၣ်ပြဿနာဒီးပှၤလၢဆၢကတီၢ်နၣ်ရံၣ်ခါခါအံၤ တဲဝဲဒၣ် อย่าไปคิดว่าเราขาดแรงงานหรือคนงาน เราไม่ขาดแคลน တဲဝဲဒၣ်လၢကီၢ်လၢအဘံဘူဒီးပှၤခဲခါအံၤန့ၣ် နတဘၣ်ဆိကမိၣ်တဂ့ၤ, လၢပဝဲဒၣ်ယိၤကီၢ်အံၤန့ၣ် ပပှၤမၤတၢ်ဖိသ့ၣ်တဖၣ်ကဘၣ်လီၤတူာ်လီၤကာ်န့ၣ် အတမ့ၢ်ကကန့ၣ်ဘၣ် တဲဝဲဒၣ်, ပတၢ်လီၤတူာ်လီၤကာ်တအိၣ်ဘၣ်, เราไม่ขาดแคลน ส่วนมาตรการการดูแลรองรับแรงงานผู้หนีภัยนั้น ต้องถือว่าเขาเป็นแรงงานที่ถูกกฎหมาย တဲဝဲဒၣ်မ့မ့ၢ်တၢ်သိၣ်တၢ်သီတၢ်ဘျၢလၢကအံးထွဲကွၢ်ထွဲဝဲဒၣ် ပှၤဒဲကဝီၤဖိသ့ၣ်တဖၣ်န့ၣ် ပကဘၣ်ပာ်ပှၤသ့ၣ်တဖၣ်အံၤ လၢအမ့ၢ်ပှၤဟဲမၤတၢ်လၢအဖှီၣ်သဲစးလီၤ တဲဝဲ. ခီဖျိလၢအသုဝဲသ့ၣ်တဖၣ်မ့ၢ်ပှၤလၢဟဲမၤတၢ်လၢအဖှီၣ်သဲစးန့ၣ် นายจ้างจะต้องดูแลเรื่องสวัสดิการ คุณภาพชีวิต และเงินกองทุนต่างๆ ต้องปฏิบัติตามกฎหมายแรงงาน အဃိသတးဒီးန့ၣ် ခီဖျိလၢပှၤသ့ၣ်တဖၣ်အံၤ မၤတၢ်လၢအဖှီၣ်သဲစးအဃိသတးဒီးန့ၣ် ပှၤလၢအကဲသထ့လၢကငါပှၤဒဲကဝီၤဖိသ့ၣ်တဖၣ်အံၤန့ၣ် ကဘၣ်အံးထွဲကွၢ်ထွဲန့ၢ်ဝဲဒၣ် ပှၤဒဲကဝီၤဖိသ့ၣ်တဖၣ် အတၢ်အိၣ်မူအိၣ်ဂဲၤ အဆင်ကဘၣ်ပျ့ၤကကန့ၣ်မး, ဝံၤဘျီန့ၣ်ဒီး ကဘၣ်အိၣ်စ့ၢ်ကီးဒီး ကျိၣ်စ့အတၢ်ပာ်ကီၤမနုၤမတၤသ့ၣ်တဖၣ်ဒ်သိးဒီးထံကီၢ် အတၢ်သိၣ်တၢ်သီ ပာ်ပနီၣ်ဃာ်ဝဲဒၣ်အသိး, ဒီးသထ့သ့ၣ်တဖၣ်စ့ၢ်ကီး ကဘၣ်မၤပိာ်ထွဲဝဲဒၣ် တၢ်ဖံးတၢ်မၤ အတၢ်သိၣ်တၢ်သီလၢကီၢ်ကၠီၣ်တဲၣ်ပူၤ ကွဲးက့ၤဝဲဒၣ်လၢအကတၢၢ် ซึ่งวันนี้ถือเป็นวันดีเดย์ นายอนุทินกล่าว အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ် မုၢ်နံၤလၢအဂ့ၤ ဒီးအတိၢ်ခိၣ်ကတၢၢ်တသီ လၢပှၤဒဲကဝီၤဖိသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤ อนุทิน ชาญวีรกูล ကီၢ်ကၠီၣ်တဲၣ်အကီၢ်ခိၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပဘၣ်အိၣ်ခိးကွၢ်ကဒါဒံး အနီၢ်ကီၢ်န့ၣ် ဘၣ်ဃးဒီးတၢ်န့ၢ်ဟးထီၣ်ဘၣ် မၤတၢ်လၢတၢ်ချၢန့ၣ်ဒီး ပထံၣ်ဘၣ်လၢ အဝဲ Transborder News န့ၣ် ကွဲးလီၤစ့ၢ်ကီးဝဲဒၣ် လၢခဲခါအံၤန့ၣ် ယတိၢ်မ့ၢ်တကမၣ်ဘၣ် လီၤလီၤဆဲးတဲဝဲဒၣ် ပှၤဒဲကဝီၤအဝံသးစူၤ ပှၤလၢအလိၣ်ဘၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ခဲခါအံၤခီန့ၣ် လီၤလီၤဆဲးတဲဝဲဒၣ် လိၣ်ဘၣ်ဝဲဒၣ်ပှၤအဂၤ 1200 ဂၤ လၢအသုဝဲသ့ၣ်တဖၣ်န့ၣ် ကနုာ်လီၤဒီးမၤဘၣ်တၢ်န့ၣ်တထံၣ်ဃီတဲဝဲဒၣ်ကကန့ၣ် ခီယကကွၢ်စူၣ်ပၠးကွၢ်တထံၣ် ကွဲးဝဲဒၣ်ဒီးကွဲးဝဲဒၣ်ထီတလၢနၤ ဝံၤဘျီန့ၣ်ဒီး ကွဲးစ့ၢ်ကီးဝဲဒၣ်ဒီးတၢ်ဂ့ၢ်လၢအပူၤကွံာ်သ့ၣ်တဖၣ်အဃိ ယတတဲဂ့ၤဘၣ်တမူတကိးသ့ၣ်တဖၣ်ဘၣ်. ခီၣ်ထံၣ်ဖိလဲၤက့ၤတုၤဖဲလီၤတၢ်တခါအံၤ တဲဝဲဒၣ် ที่สามารถรับเข้าทำงานได้ทันที 1,200 คน အဝဲန့ၣ်မ့ၢ်ဝဲဒၣ်တၢ်ဖံးတၢ်မၤလၢ ပကတူၢ်လိာ်ပှၤဒဲကဝီၤဖိန့ၢ်တပျၢ်ဃီ အဂၤ 1200 ဒီးတၢ်မၤလၢပလိၣ်ဘၣ်အဒိၣ်ကတၢၢ်ခဲခါအံၤန့ၣ် တဲဝဲဒၣ် ကီၢ်ဆၣ် တၢ်သူၣ်ထီၣ်ဘှီထီၣ်န့ၣ် ပလိၣ်ဘၣ်ပှၤမၤတၢ်ဖိ 1432 ဂၤ, ဝံၤဘျီန့ၣ်ဒီးခံခါတခါန့ၣ် ผลิตหรือจำหน่ายผลิตภัณฑ์อิเล็กทรอนิกส์ တၢ်ဖံးတၢ်မၤဘၣ်ဃးဒီး electronic အတၢ်ပီးတၢ်လီသ့ၣ်တဖၣ် ပလိၣ်ဘၣ် 1093 ဂၤ, ဝံၤဘျီသၢန့ၣ်ဒီး เกษตรและปศุสัตว์ ဘၣ်ဃးဒီးတၢ်သူၣ်တၢ်ဖျးဒီးတၢ်ဘုၣ်ဆၣ်ဖိကီၢ်ဖိသ့ၣ်တဖၣ် ပလိၣ်ဘၣ် 609 ဂၤ, ဝံၤဘျီန့ၣ်ဒီး နီၣ်ဂံၢ်လွံၢ်န့ၣ် ประมง တၢ်ဃုညၣ်မၤညၣ်လၢပီၣ်လဲၣ်ပူၤသ့ၣ်တဖၣ် ပလိၣ်ဘၣ် 609 ဂၤ, ဒီးယဲၢ်န့ၣ်ဒီး တဲဝဲဒၣ်အကတၢၢ်တခါန့ၣ် ผลิตหรือจำหน่ายอาหารและเครื่องดื่ม ဘၣ်ဃးဒီး factory company โรงงาน သ့ၣ်တဖၣ်န့ၣ်ဒီး လိၣ်ဘၣ်ဝဲဒၣ်ပှၤ 403 ဂၤ တဲဝဲဒၣ်ကကန့ၣ်. အဝဲန့ၣ်ဒီးပာ်ဖျါထီၣ်ဆိပာ်စၢၤဝဲဒၣ်လီၤလီၤဆဲးတၢ်လီၤ, လီၤလီၤဆဲးတၢ်လီၤ. အဃိန့ၣ်ဒီး ယဆိကမိၣ်သးဒီး အဝဲလၢပှၤဒဲကဝီၤဖိသ့ၣ်တဖၣ်အဂီၢ် မ့ၢ်ခုမ့ၢ်ဆှါ အနီၢ်ကစၢ်ဒၣ်ဝဲ မ့ၢ်ဂုာ် တၢ်လၢတၢ်ကၢ်မ့ၢ်နကစၢ်ဘၣ် အဝဲဂုာ်ကျဲးစၢးက့ၤအီၤ, နကစၢ်ဘၣ်ဂုာ်ကျဲးစၢးက့ၤ ဟးသံကွၢ်သံဒိးပၠးကွၢ် နမ့ၢ်သ့ၣ်ခီၣ်သ့ၣ်ညါ နတမူတကိးလၢအမၤတ့ၢ်လံတၢ် လၢဘီကီးမ့ၢ်ဂ့ၤ လၢဖဲလဲၣ်မ့ၢ်ဂ့ၤ နဆဲးကျိးပၠးကွၢ် ဒ်သိးဒီး အဝဲနတကိးအသထ့သ့ၣ်တဖၣ်မ့ၢ်လိၣ်ဘၣ်ပျဲၢ်န့ၣ်ဒီး အဝဲကဟဲဟံးန့ၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်ကကန့ၣ်မး နနီၢ်ကစၢ်ဒၣ်ဝဲဒီး နကဘၣ်မၤစၢၤလီၤနကစၢ်သးစ့ၢ်ကီး ဒ်သိးဒီးနကန့ၢ်ဟးထီၣ် ဖံးဘၣ်တၢ်မၤဘၣ်တၢ်လၢတၢ်ချၢအဂီၢ်န့ၣ်လီၤ. အဝဲန့ၣ်ဒီးယဆိကမိၣ်သးလၢ အဆင်ကပျ့ၤတစဲးဖိ ဘၣ်ဆၣ်နာ်က့ဒီး ယဆိကမိၣ်သးလၢပှၤဒဲကဝီၤဖိ တနီၤ အနီၣ်ဂံၢ်ဖးအါညါ ယထံၣ်ဘၣ်လၢ အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤလၢ social media ပူၤဒုး ပှၤသ့ၣ်တဖၣ်န့ၣ် ယကွၢ်ကူၣ်အီၣ်ဝဲဒၣ်သ့က့ၤနၤ ပှၤဖိဒံဖိသၣ်တနီၤဂဲၤအီၣ် reel အဝံဖးအါညါ ပှၤတဂၤပှၤကွၢ်တၢ်အါန့ၣ် တၢ်ဆၢတလၢညါ တနီၤနီၤန့ၣ် ယဲဒၣ်ယတၢ်န့ၣ် ဘၣ်ဘျီပှၤကွၢ်တၢ် ပှၤကွၢ်ယတၢ်ဆူၣ်ကတၢၢ်ဘၣ်လီၤဖဲ 1000, 1000 ဖိ 2000 ဖိဆူၣ်ကတၢၢ်လီၤ. နပှၤသ့ၣ်တဖၣ်တၢ်တနီၤပှၤနုာ်လီၤကွၢ်တၢ်လၢအကလီၢ်အံၤပှၤတဂၤ ပှၤဟ့ၣ်အီၤ like န့ၣ် လၢအကထိ လၢကလးသ့ၣ်တဖၣ်. အဃိသတးဒီး ယဆိကမိၣ်မ့မ့ၢ်ဒ်န့ၣ်သ့ၣ်တဖၣ်န့ၣ် ဒုးခါခါအံၤဃီ ပှၤဃုအီၣ်စ့လၢကလံၤကျါဃီ တၢ်ခွဲးတၢ်ယာ်အိးထီၣ်က့ၤ. အဃိသတးဒီးန့ၣ်ဒီး မ့မ့ၢ်လၢပှၤဒ်န့ၣ်သ့ၣ်တဖၣ် ယဆိကမိၣ်သး မ့ၢ်မၤဝဲဒၣ်ကယီကယီဒီး အတၢ်ကီတၢ်ခဲတအိၣ်ဘၣ်မး. ပှၤဖိဒံဖိသၣ်သ့ၣ်တဖၣ်န့ၣ် အလုၢ်အီၣ်သးသမူန့ၣ်လီၤ. ဒူၣ်ဖိထၢဖိတဒူၣ်အဂီၢ်န့ၣ်ဒုး ပကပာ်တ့ၢ်မးလၢ အေးအေးဆေးဆေး လီၤ ကကန့ၣ်မး. တၢ်ထဲယဲဒၣ်ယဂဲၤကၢၣ်ခုကၢၣ်ခုဘၣ်န့ၣ် အီၣ်ဘၣ်ယဲ, တပီၢ်ဖိကံပီၢ်ဖိ ကၢၣ်ခုကၢၣ်ခုမ့ၢ်တပျုၤလဲၤလူယဲ, မ့ၢ်ဘၣ်ဒွးလၢအါဒုးတအါဘၣ်မး ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢပကတဲတ့ၢ်မး ပှၤကွၢ်ပတၢ်ပတီၢ်တုၤန့ၣ်ဒီး ပန့ၢ်ဘၣ်ပတီၢ်ထဲအံၤဒီး အဃးဃ့က့လီၤ. အဃိသတးဒီး ယမ့ၢ်ထိၣ်သတြီၤကဒါက့ၤလၢပှၤဖိဒံဖိသၣ်လၢဒဲကဝီၤပူၤသ့ၣ်တဖၣ်ဂဲၤဝဲ, ပှၤကွၢ်တၢ်အါန့ၢ်ယၤဒီး ယဒွးဃီၤဒီး ယဲယတၢ်န့ၣ် နီၢ်ကၢၣ်ကၢၣ်ခုခုတပီၢ်ခံပီၢ်အသူဝဲတၢ်ဒီးကန့ၢ်လၢနွံပီၢ်ဃိးပီၢ်လၢနညါအံၤဆိကမိၣ်, နွံပီၢ်ဃိးပီၢ်ဒဲကဝီၤပတီၢ်ဒုး နပာ်ဆံးန့ၢ်ဝဲလဲၣ်ပှၤတဂၤနီၤ. အဝဲန့ၣ်ဒီးမ့ၢ်ဝဲဒၣ် တိခိၣ်ကတၢၢ်တနံၤ လၢပှၤဒဲကဝီၤဖိသ့ၣ်တဖၣ် တၢ်ခွဲးတၢ်ယာ်အိးထီၣ်လၢကန့ၢ်ဟးထီၣ်မၤဘၣ်တၢ်လၢတၢ်ချၢန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤတမူတကိးထဲအံၤလီၤ. တၢ်ဘျုး.